မ့ၢ်လၢဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤအိၣ်ဒီးတၢ်ကစီၣ်တခါနီၤ လၢယဟံးန့ၢ်ဝဲဒၣ်လၢ ช่อง 7 နီၤ, news ch7.com နီၤ, ယိၤတဲဝဲဒၣ်လၢ ช่อง 7 สี အတၢ်ကစီၣ်, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲမဟါတနံၤ 27 10 2021 နီၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်လၢအဘၣ်ထွဲဘၣ်ဃးလိာ်သးဒီးတၢ်လံၣ်အီၣ်လီအီၣ်သးလၢ Facebook ပူၤတဘျီကဒီးလံနီၤ, လၢအပူၤကွံာ်န့ၣ်ဒီး ယတဲပၠးဘၣ်တမူတကိးသ့ၣ်တဖၣ်အံၤ ဆိကမိၣ်သးလၢသုတိၢ်ကန့ၢ်ဒံးတနီၤနီၤမးနီၤ, အဝဲဒၣ်လၢတၢ်ပိာ်မုၣ်ထဲကတံၤတဂၤန့ၣ် အဝဲဟးဟံးန့ၢ်ဝဲဒၣ်ပှၤဒိၣ်တၢ်ဂ့ၤဂ့ၤတဂၤအဂီၢ်နီၤ, လဲၤလံၣ်ဝဲဒၣ်ပိာ်ခွါန့ၣ်နီၤ, ပိာ်ခွါတဂၤဃီန့ၣ်ဒီး မ့ၢ်ပှၤလၢအသူၣ်ညီသးညီက့ၤနီၤ, ဆှၢန့ၢ်ဝဲဒၣ်အစ့တဘျုးဘးညါနီၤ, လၢခံန့ၣ်ဒီးသ့ၣ်ညါဘၣ်က့ၤဝဲဒၣ်နီၤ, တၢ်ပိာ်မုၣ်တဂၤန့ၣ် အနီၢ်ကီၢ်ကီၢ်န့ၣ် တမ့ၢ်ဒ်သိးဒီးတၢ်ဂီၤလၢအထံၣ်ဘၣ်ဝဲဒၣ်ဘၣ်. ဘၣ်ဆၣ်နာ်က့ဒီး တၢ်ပိာ်မုၣ်တဂၤန့ၣ် လၢအနီၢ်ကီၢ်န့ၣ် အမိၢ်ပှၢ်ထဲသိးဒီးကတံၤတဖျၢၣ်န့ၣ်လီၤ. တၢ်တဘျီန့ၣ်ဒီး ကဲထီၣ်တၢ်ကစီၣ်ဝံၤလံနီၤ, ဒီးဆိကမိၣ်သးလၢအတအိၣ်လၢၤဘၣ် အအံးပၢၢ်ထီၣ်ကဒီးလၢန့ၣ်နီၤ, တၢ်ကစီၣ်တခါအံၤန့ၣ် အခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ, တဲဝဲဒၣ်လၢ เสี่ยพ่อม่ายสายเปย์ ถูก รปภ. หญิงวัย 58 ปี อ้างเป็น ตชด. สาวสวย แชทลวงรัก โอนเงิน 400,000 แขนไม่ได้จับ หน้าก็ยังไม่เคยเห็น တဲဝဲဒၣ် တဲဝဲဒၣ်လၢသထ့ဖုပှၢ်ခွါကမဲတဂၤနီၤ, ဘၣ်တၢ်လံၣ်အီၣ်လၢပှၤပိာ်မုၣ်တဂၤဒီး တမ့ၢ်ပှၤညါဘီၣ်ဘၣ်န့ၣ် အသးအိၣ် 58 နံၣ်လံ တဲဝဲဒၣ်နီၤ, လၢမုၢ်ဂၤအပတီၢ်လံ. မုၢ်ဂၤတဂၤအံၤန့ၣ် အဝဲကဲအမၤတၢ်န့ၣ် ကဲ security တၢ်လီၤ. ဘၣ်ဆၣ်နာ်က့ဒီးန့ၣ် လၢအ Facebook အ profile ပူၤန့ၣ် လဲၤဟံးန့ၢ်ဝဲဒၣ်မုၣ်ကနီၤဒိၣ်တၢ်ဂ့ၤတဂၤအဂီၢ် တဲဝဲဒၣ်ကဲ ตชด. နီၤ, ကဲပၢၤကီၢ်လၢအိၣ်ဝဲဒၣ်လၢထံဆၢကီၢ်ဆၢန့ၣ်နီၤ, အဝဲဒၣ်လီတပျုာ်လီတပျီၤဝဲဒၣ် ခွါကမဲသထ့တဂၤအံၤန့ၣ်နီၤ, လံၣ်ဝဲဒၣ်အစ့န့ၣ် ချုးဝဲဒၣ်လွံၢ်ကလီၢ်န့ၣ်လီၤ. လၢတၢ်ကစီၣ်ခိၣ်တီကတၢၢ်န့ၣ် တဲဝဲဒၣ်စုဒီးတဖီၣ်ဘၣ်ဘၣ်, အမဲာ်သၣ်ဒီးတထံၣ်ဘၣ်စ့ၢ်ကီးဘၣ်န့ၣ်လီၤ. ကဲ, တၢ်ဂ့ၢ်တၢ်ကျိၤတခါအံၤဒီး ပကလဲၤကွၢ်သကိးထံၣ်နီၤ, မ့ၢ်လဲၤဘျးသးကလဲၤစ့လွံၢ်ကလီၢ်ညါ, လွံၢ်ကလီၢ်န့ၣ် နပှ့ၤကါ second hand four wheel န့ၣ်တဘ့ၣ်နၤနီၤ, နနီထီၣ်နီလီၤဘှၢဘှၢလီၤနီၤ, နစံၣ်ထီၣ်စံၣ်လီၤ နလဲၤဖံးစၢၤလဲၤမၤစၢၤတၢ်သ့နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်ဖဲ 27 သီ 10 2021 နီၤ, ပှၤမၤတၢ်ကစီၣ်ပာ်ဖျါဝဲဒၣ်လၢ ပၢၤကီၢ်အရူဖးဒိၣ်နီၤ လၢဝ့ၢ်ဘီကီး ကိးဝဲဒၣ်လၢ ตำรวจกองปราบปราม နီၤ, လဲၤဖီၣ်ဝဲဒၣ်တၢ်မုၣ်ပှၢ်တဂၤန့ၣ် အမံၤဝဲဒၣ်လၢ กัญญาพัฒน์ งามสง่า အသးအိၣ်ဝဲဒၣ် 58 နံၣ်နီၤ, အဟံၣ်နီၢ်ကီၢ်ကၢ်န့ၣ် အိၣ်ဝဲဒၣ်လၢ บ้านแพ้ว လၢ สมุทรสาคร တကပၤနီၤ, အဝဲဒၣ်ဘၣ်တၢ်ဖီၣ်အီၤလံာ်ဖီၣ်အနီၣ်ဂံၢ်န့ၣ်နီၤ, 446 00 2564 ဝ့ၢ်ကံၢ်မဲနီၤ, အစံၣ်ညီၣ်ကွီၢ်စဲးထိလီၤဝဲဒၣ်. အဃိသတးဒီးန့ၣ် တဲဝဲဒၣ်အတၢ်ကမၣ်န့ၣ် မ့ၢ်ဝဲဒၣ် ဟးလံၣ်အီၣ်လီအီၣ်ပှၤဂၤ ဝံၤဘျီန့ၣ်နီၤ, ဟးဟံးန့ၢ်ပှၤဂၤဂီၤတဲလီၤသးလၢကဲဝဲဒၣ်အကစၢ်ဂီၤနီၤ, ဘၣ်တၢ်ဖီၣ်ချုးအီၤဖဲဝ့ၢ်ဘီကီးအပူၤနီၤ, ဒီးခါခါအံၤန့ၣ် တဲဝဲဒၣ်နီၤ, ခီဖျိလၢအဝဲဒၣ်ဘၣ်တၢ်လဲၤတၢၣ်အီၤလၢဝ့ၢ်ကံၢ်မဲ လၢ สันกำแพง နီၤ, အပၢၤကီၢ်ရူအဃိသတးဒီးန့ၣ် ပှၤဖီၣ်အီၤချုးလၢဘီကီးန့ၣ် ပှၤကဘၣ်ဟဲကၠီၤအီၤဆူဝ့ၢ်ကံၢ်မဲလၢ สันกำแพง အပၢၤကီၢ်ရူဒ်သိးဒီး အဝဲဒၣ်ကဘၣ်ဒိးဝဲဒၣ်တၢ်စံၣ်ညီၣ်အီၤန့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, တၢ်ဂ့ၢ်န့ၣ် တဲဝဲဒၣ်အခီၣ်ထံးခီၣ်ဘိန့ၣ် ဟဲကဲထီၣ်သးဒ်အံၤနီၤ, တၢ်ပိာ်ခွါတဂၤအမံၤဝဲဒၣ်လၢ ประเสริฐ နီၤ, မ့မ့ၢ်လၢ အဝဲဒၣ်အ last name ခီန့ၣ် တဘၣ်တၢ်ပာ်ဖျါဘၣ်နီၤ, အသးအိၣ်ဝဲဒၣ် 59 နံၣ်နီၤ, 59 နံၣ်န့ၣ်ဒီး တဂၤဃီယတဲမုၢ်ကီးန့ၣ်လီၤ. အဝဲကဲဝဲဒၣ်ခွါကမဲ ဒီးမ့ၢ်စ့ၢ်ကီးသထ့တဂၤနီၤ, ကဲပှၤကံၢ်မဲ, အဝဲလဲၤတၢၣ်ဝဲဒၣ်ဒီးပၢၤကီၢ်ရူ ဖဲ สันกำแพง အပၢၤကီၢ်ရူန့ၣ် တဲဝဲဒၣ်လၢတၢ်ပိာ်မုၣ်အိၣ်တဂၤနီၤ, တဲလီၤအသးလၢကဲပၢၤကီၢ်ထံဆၢကီၢ်ဆၢအပၢၤကီၢ်, ယိၤကိးဝဲဒၣ်လၢ ตชด. န့ၣ်နီၤ, တၢ်လံၣ်ဝဲဒၣ်သးဒ်သိးဒီး သးကနာ်န့ၢ်အီၤနီၤ, ဝံၤဘျီန့ၣ်ဒီး သးဝဲဒီးသးအဲၣ်ကမၣ်ဘၣ်အီၤလံက့ၤ တဲဝဲဒၣ်နီၤ, ဝံၤဘျီန့ၣ် တၢ်ဃ့ဆိဝဲဒၣ်သးစ့တဘျီတနီၤတဘျီတနီၤ ပာ်ဖှိၣ်ပာ်ဖှိၣ်ခဲလၢာ်န့ၣ် တဲဝဲဒၣ် ကဘၣ်ဝဲဒၣ်စ့န့ၣ် ခံကလီၢ်ဘျဲၣ်ဃၣ်ဃၣ်န့ၣ်လီၤ. ဒီးပရစၢၣ်တဂၤအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢသးသ့ၣ်ညါလီၤသးဒီးတၢ်ပိာ်မုၣ်တဂၤန့ၣ်လၢ Facebook ပူၤ, သးသ့ၣ်ညါလီၤသးလၢ Facebook ပူၤဒီးအူကလံၤသကိးထံၣ်န့ၣ် အဝဲဒၣ် ပကတဲလၢပှၤကညီတဲဝဲဒၣ်ဘၣ်နုာ်ဘၣ်နၢ်လီၤသးဂ့ၤမးလီၤ. ကတိၤတၢ်မုာ်ဂ့ၤမးဒီးတၢ်ပိာ်မုၣ်တဂၤအံၤန့ၣ် တဲဝဲ, ဒီးတၢ်ပိာ်မုၣ်တဂၤန့ၣ် တဲဝဲဒၣ်သးဝဲသးကဲတီဆီဒီး သးအိၣ်လၢကၣ်စနဘူရံတကပၤန့ၣ် သးသးအိၣ်နံၣ် 40 တဲဝဲဒၣ်. မ့ၢ်တၢ်ဂ့ၤဧါ နီၢ်ကီၢ်ဒၣ်ပှၤ 58 လံ, အတၢ်န့ၣ်ဘီၣ်လီၤ 18 နံၣ်ညါပှၤတဂၤဧၢ. ဝံၤဘျီန့ၣ် တၢ်ပိာ်မုၣ်တဂၤန့ၣ် အဝဲ လဲၤဟံးန့ၢ်ဝဲဒၣ် မတၤဂၤအဂီၤလဲၣ်သ့ၣ်ညါဘၣ် တဲဝဲဒၣ်လၢ Facebook ပူၤန့ၣ် သးထံၣ်ဂီၤတထံၣ်ဂီၤန့ၣ်ဒီး ပှၤ အဝဲဒၣ်ဘၣ်သးသူၣ်ဘၣ်သးသးဂ့ၤမးလီၤ. အဝဲဒုးသးမိၢ်အဒဲၣ်ခံဂၤတဂၤဒုးလီၤတံၢ်လံ တဲဝဲဒၣ်. တၢ်ဝဲကဲခွါကမဲဒီး အခီပညီန့ၣ် ကခီဖျိဘၣ်တၢ်တ့တၢ်ဖျီဝံၤတဘျီလံ. ထံၣ်ထီၣ်ဝဲဒၣ်တၢ်တဂၤအဂီၤဒုး အသးနံၣ် 40 ကွၢ်လီၤသးဒီးသးဒုး တဘျုးနံၣ်ညါနာ်က့ဒုးအဲၣ်ကဲ တၢ်ဒိၣ်တၢ်ဂ့ၤမး တဲဝဲဒၣ်. ဝံၤဘျီန့ၣ်ဒီး တဲဝဲအတဲလီၤအသးန့ၣ် တဲဝဲဒၣ်လၢသးမုၣ်ကနီၤဒံးလီၤ ဒီးတဲဝဲ သးမုၣ်ကနီၤဒံးလီၤ. ဝံၤဘျီန့ၣ် မ့မ့ၢ်လၢသးဝဲခီန့ၣ် သးတဲဘၣ်အီၤ သးဝဲန့ၣ် သးကဲခွါကမဲ, သးအိၣ်ဒီးသးမုၢ်ကျိၤဝဲၤကွာ်တဘျုးခါညါ, သူၣ်တ့ဆါဒၢး, အဝဲန့ၣ်ကဲတၢ်မၤလၢဖးဒိၣ်တခါညါ, နကတ့ထီၣ်ဒၢးတဖျၢၣ်တဖျၢၣ်န့ၣ် လၢက့တစှၤဘၣ်, ဝံၤဘျီန့ၣ် ပှၤကညီလၢတ့ဆါဒၢးလီၤ. တဲဝဲဒၣ်သးအိၣ်ဒီးသးကျိၣ်သးစ့, ဒီးသးပတီၢ်န့ၣ်ဒီးပကိးလၢသထ့သ့မိၢ်မိၢ်နီၢ်နီၢ်လီၤ. အဝဲဒၣ်တဲပၠးဝဲဒၣ်တၢ်ပိာ်မုၣ်တဂၤကန့ၣ်ဝံၤဘျီ အါ ပှၤတၢ်ပိာ်မုၣ်တဂၤန့ၣ်ဒုး တၢ်ကလံၤန့ၢ်ဝဲသးကိးမံၤကိးက့ၤ, သးသ့ၣ်ညါလီၤသးဒီးန့ၣ် တဲဝဲဒၣ်တနံၣ်လံ, အူကလံၤန့ၣ် ပှၤဘၣ်နုာ်ဘၣ်နၢ်လီၤသးဂ့ၤမး အပတီၢ်ဒီးခံန့ၣ် တဲဝဲဒၣ်ဟ့ၣ်လီၤသးလၢ phone number, သးဟ့ၣ်အီၤလၢသး phone number ဝံၤဘျီန့ၣ်ဒီး တဲသကိးတၢ်ကိးမုၢ်နၤဒဲးလီၤ တဲဝဲ, တပျၢ်ညါန့ၣ် သးတၢ်အဲၣ်န့ၣ်ဒီးဒိၣ်ထီၣ်ဝဲဒၣ်ရုၢ်ရုၢ်ကလာ်နီၤ, ကွၢ်ဃီၤဝဲဒၣ်တၢ်ပိာ်မုၣ်တဂၤအဂီၤန့ၣ်ဒုး ပှၤတၢ်တဂၤအံၤလီၤ, အဲၣ်ဘၣ်အီၤဒိၣ်မးန့ၣ်လီၤ. သးတဲတၢ်ဒီးန့ၣ် ကိးမုၢ်နံၤဒဲး ကိးမုၢ်နၤဒဲး တဲဝဲဒၣ်, တနၤန့ၣ်ဒီး တနၣ်ရံၣ်တနၣ်ရံၣ်ဘျဲၣ် တဲဝဲဒၣ်အူကလံၤကိးမုၢ်နံၤလီၤ. ဝံၤဘျီန့ၣ် တဲဝဲဒၣ်တၢ်ပိာ်မုၣ်တဂၤန့ၣ် စးထီၣ်မၤဖျါထီၣ်အကံၢ်အကွံာ်ကယီကယီ, တဲဝဲဒၣ်သးမံၤလၢ စွီအံၤ တဲဝဲဒၣ်, တိခိၣ်န့ၣ်ဒီးတၢ်ဃ့ဆိသးစ့ တဲဝဲဒၣ်တၢ်ဂ့ၢ်တၢ်ကျိၤကလုာ်ကလုာ်မျိုးမျိုး တဲဝဲဒၣ်သးကါဟးဂီၤဧါ မ့ၢ်သးကါလဲၤထံၣ်ဧါ လဲၤတရူးဧါ, ဒီးတၢ်ကပီၤဒီးတၢ်ကပၤဝံၤဘျီဒီး သးပုၢ်ပိာ်ခွါသံ တဲဝဲဒၣ်, တၢ်ဆှၢန့ၢ်ဝဲဒၣ်သးလၢအပုၢ်သံန့ၣ် မ့ၢ်မတၤဂၤသံလဲၣ် သးသ့ၣ်ညါကလံ သးတယာ်တဘၣ်ဘၣ် တဲဝဲ ဘၣ်ဒီးတမ့ၢ်အပုၢ်သံဘၣ် တဲဝဲ တၢ်ဆှၢန့ၢ်သးဂီၤကိးမံၤကိးက့ဒီး သးသးကညီၤဘၣ်အီၤန့ၣ် ဝံၤဘျီန့ၣ်ဒီး သးဆှၢန့ၢ်ဝဲဒၣ်အစ့န့ၣ် တဘျုးဘျီညါ, ဘၣ်ဘျီဘျီဒီးဖဲအမၢအိၣ်က့ၤ ဘၣ်ဘျီဘျီဒီးလၢအကလးန့ၣ်အိၣ်က့ၤ တဲဝဲဒၣ်ဒ်န့ၣ်, ခီဖျိလၢသးသးကညီၤဘၣ်အီၤ လၢပှၤလၢသးအဲၣ်ဘၣ်အီၤတဂၤန့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ သးဝဲဒီးတၢ်သးမ့ၢ်ပှၤလၢအမၤသ့အီၣ်အိၣ်ဒီးတဲဝဲ, အဃိသတးဒီးန့ၣ်ဒီး သးကပျဲ ပှၤလၢသးအဲၣ်ဘၣ်အီၤတဂၤ ဘၣ်ကိၢ်ဘၣ်ဂီၤဒီးတသ့ဘၣ် တဲဝဲဒၣ်, လၢခံဘျီန့ၣ် တဲဝဲဒၣ်လၢ အတၢ်ကဃ့ဟးထီၣ်လၢပဒိၣ်တၢ်မၤ တဲဝဲတၢ်အတဲဝဲဒၣ်လၢအကဲပၢၤကီၢ်နၤဧၢ, အဃိသတးဒီးန့ၣ် တဲဝဲဒၣ်တၢ်ကဟးထီၣ်လၢပဒိၣ်တၢ်မၤ တၢ်ကဟဲအိၣ်ဒီးသးလီၤ တဲဝဲဒၣ်, ဝံၤဘျီန့ၣ်ဒီး သးဝဲဃီဒီး လိၣ်ဝဲလဲၣ်, နမၤတၢ်နကဲပၢၤကီၢ်ဒီး လါလဲကအိၣ်တမီၢ်လဲၣ်, ဆူၣ်ကတၢၢ်ခံကလး တကလးဘျဲၣ်ဧါ, ခံကလး ခံကလးဘျဲၣ်ဘျဲၣ်ဖိထဲန့ၣ်လီၤ တအါတန့ၢ်ဘၣ်ယၢၤ, တဲဝဲဒၣ်ဘၣ်လံ တဲဝဲဒၣ် မ့မ့ၢ်ကန့ၣ်ဒီး နမ့ၢ်ဟဲအိၣ်သးဒီး နမ့ၢ်ဟဲအိၣ်ဒီးသးဒီး ပကဖံးအီၣ်မၤအီၣ်သကိးယါဒီး တဲဝဲသးကဟ့ၣ်နၤဒၣ်ဝဲ တလါန့ၣ်သၢကလး ဒ်သိးဒီးသးကမၤပှဲၤက့ၤတၢ်လၢအလီၤဟိသ့ၣ်တဖၣ် အခီပညီ နမ့ၢ်စံၣ်ထီၣ်လၢပဒိၣ်တၢ်မၤဒီး နလါလဲနတန့ၢ်လၢၤဘၣ်ကန့ၣ်မး, လၢနတန့ၢ်လါလဲလၢၤဘၣ်အလီၢ်န့ၣ် သးကဟ့ၣ်နၤဒၣ်ဝဲ တလါသၢကလးန့ၣ် တၢ်တဂၤ တၢ်ပိာ်ခွါတဂၤတၢ်တဲအီၤဒ်န့ၣ်, ဝံၤဘျီန့ၣ် တဲဝဲဒၣ် ဖဲမဟါတနံၣ် အလါ December အလၢာ်န့ၣ် တၢ်ပိာ်မုၣ်တဂၤန့ၣ် တဲဝဲဒၣ်လၢ ခါခါအံၤန့ၣ် သးဟးထီၣ်ဒီးတၢ်မၤလံ တဲဝဲ, သးကလဲၤအိၣ်နၤလၢဝ့ၢ်ကံၢ်မဲလီၤ တဲဝဲဒၣ်ဒ်န့ၣ်, ကလဲၤအိၣ်နၤလၢဝ့ၢ်ကံၢ်မဲဘျီဒီး မၢဝဲသးဆှၢန့ၢ်အီၤသိပှ့ၤ တဲဝဲဒၣ် OK တဲဝဲဒၣ်ဒီး ဒီးသ့ဝဲသ့သိပှ့ၤသး သးဆှၢဃီၤန့ၢ်အီၤစ့ လၢအ bank account ပူၤတပျၢ်ဃီန့ၣ် 3000, ဒ်သိးဒီးကဟဲဝဲဒၣ်ကဲသိပှ့ၤအဂီၢ်န့ၣ်လီၤ တဲဝဲဒၣ်. ဝံၤဘျီန့ၣ်ဒီး အဝဲ တၢ်ပိာ်မုၣ်တဂၤန့ၣ်နီၤ လီၤမၢ်ဖးယံာ် တမ့ၢ်လၢလီၤမၢ်လၢဒီနွံဒီလါမ့ၢ်ဘၣ် လီၤမၢ်လၢတၢ်ဆၢကတီၢ်လၢအနၣ်ရံၣ်မ့ၢ်နီၤ, ဖးယံာ်ဖိညါ, ဝံၤဘျီန့ၣ် တဲဝဲဒၣ်သးဟဲနီၣ်ကၢ်တုၤလၢလမ်းဖူလံတဲဝဲဒၣ်, လမ်းဖူဝံၤဘျီန့ၣ်ဒီး အဝဲကတုၤလၢကံၢ်မဲလီၤ လိၣ်က့ၤတစဲးက့ၤလီၤ, နီၤ တဲဝဲဒၣ် သးကၢ်သိၣ်လၢာ်တဲဝဲ အဃိသတးဒီးန့ၣ်ဒီး ဆှၢန့ၢ်က့ၤ အဝဲသးသိပှ့ၤနီၤ တစဲးဖိ, န့ၣ်ဘျီဒီး တဲဝဲဒၣ်ပိာ်မုၣ်လၢသးအဲၣ်ဘၣ်တဂၤဒီး ဟဲကတုၤလီၤဒီး သးဆှၢန့ၢ်ကဒီးခံမၢဖဲန့ၣ်န့ၣ်, နီၤ သးဆှၢန့ၢ်ကဒီးခံမၢဝံၤလီၤဒီး သးအိၣ်ခိးကွၢ်လၢ်လဲၤလူယၤဒီး လၢအဝဲလၢကျိၤကျါဒၣ်ဝဲဒၣ်ဒုး ပှၤမုၣ်ကနီၤဖိဒိၣ်တၢ်ဂ့ၤဂ့ၤကွၢ်လိာ်သး 19 နံၣ်ဟဲအိၣ်လံဒုး တသ့လၢၤဘၣ်, နီၤ ညါပှၢ်နာ်က့ဒုးဘၣ်ဒီးအဝဲ ဖီတၢ်ဆူၣ်ဖိကလၢ်ထီၣ်လၢအသူၣ်ခုသးလဲပယ့ၢ်လီၤ, နီၤ ဆှၢန့ၢ်က့ခံမၢဝံၤဘျီဒီး တၢ်ဆၢကတီၢ်ပူၤကွံာ်တဘျုးနၣ်ရံၣ်ညါလံဒီး လမ်းဖူဒီးကံၢ်မဲဒီး တၢ်နီၣ်ကၢ်ကဆူၣ်ကတၢၢ်ဧါ, တနၣ်ရံၣ်တခီကၢ်နုာ် ပလီၤမၢ်ဖးထီလိာ်တဲဝဲဒၣ်, လီၤမၢ်ဖးထီလိာ်ဘျီဒီး တၢ်တခါဒုးမ့ၢ်တၢ်ဂ့ၤလၢၤဘၣ်အီၤ, နီၤ ဘၣ်ဒီးပှၤတဲဝဲဒၣ်ပှၤလံၣ်အီၣ်လိာ်သးဒုးတၢ်တခါအံၤအီၤတဲဝဲ, နီၤ န့ၣ်ဘျီန့ၣ် အိၣ်ခိးအိၣ်ခိးဝဲဒၣ် အါ တမ့ၢ်တၢ်လၢၤဘၣ် လီၤမၢ်ဖးထီလံတပျၢ်ညါအံၤ, နီၤ အဃိသတးန့ၣ် တဲဝဲဒၣ် အဝဲသထ့ဖုပှၢ်တဂၤအံၤ လဲၤဝးလီၤဝဲဒၣ်လၢပၢၤကီၢ်ရူ လဲၤတၢၢ်ဝဲဒၣ်လၢပၢၤကီၢ်နီၤ ဖဲစၣ်ကဖဲန့ၣ်, ဝံၤဘျီန့ၣ်ဒီး အဝဲဒၣ်လဲၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် တဲဝဲသးကျိၣ်သးစ့လၢသးဆှၢန့ၢ်တၢ်ပိာ်မုၣ်တဂၤန့ၣ် ဘၣ်ဒီးကထီၣ်ဘးဝဲဒၣ်ခံကလီၢ် တစှၤန့ၢ်ခံကလီၢ်ဘၣ် တဲဝဲဒၣ်ဒ်န့ၣ်, နီၤ ဝံၤဘျီန့ၣ်ဒီး အဝဲဒၣ် တဲဝဲဒၣ်ဒ်အံၤ နီၤ ပၢၤကီၢ်န့ၣ် တၢ်တဲဘၣ်က့ၤ အဝံသးစူၤ အဝဲဒၣ်လဲၤတၢၢ်လၢပၢၤကီၢ် နီၤ ဒ်သိးဒီးကဟံးဝဲဒၣ်တၢ်ပိာ်မုၣ်တဂၤလၢအရ့န့ၣ်လီၤ. ဝံၤဘျီန့ၣ် လၢခံန့ၣ် ပကတဲတ့ၢ်မးလၢတၢ်ကတိၤအဖုၣ်န့ၣ် ဒ်အဝဲဒၣ်လဲၤတၢၢ်ဝဲဒၣ်လၢပၢၤကီၢ်အသိးန့ၣ် ပၢၤကီၢ်လူၤဖီၣ်တၢ်ပိာ်မုၣ်တဂၤအံၤချုးတီဒီး နီၤ လဲၤဖီၣ်တၢ်ပိာ်မုၣ်တဂၤအံၤချုးတီဝံၤဘျီန့ၣ် နီၤ သ့ၣ်ညါဘၣ်က့ၤဝဲဒၣ်လၢပၢၤကီၢ်တဲပၠးအီၤ တၢ်တဲအီၤသထ့ဖုပှၢ်ဧၢ, နီၤ နတၢ်ပိာ်မုၣ်တဂၤန့ၣ် တဲသးအိၣ် 40 မ့ၢ်ဘၣ်ကမ့ၢ်က့ဧါ, အမဲာ်တဘ့ၣ်ပှၢ်ရၤလဲၣ် တဲဝဲဒၣ်ဒ်န့ၣ်, နီၤ ဝံၤဘျီန့ၣ် အတဲဝဲဒၣ်လၢအကဲပၢၤကီၢ်န့ၣ် ပၢၤကီၢ်ဝဲသံအပှၤတဂၤ ကဲ security ပှၤသံဆ့ၣ်နီၤလၢတၢးဖီလာ် နီၤ ဒီးပှၤအူတၢ်ပြံပြံပြံတဖျၢၣ်တဲဝဲဒၣ်ဖဲပှၤလဲၤဖီၣ်အချုးခါ, အဝဲကနၣ်ဃီၤဝဲဒၣ်ပြံက့ၤကလၤဧၢ တၢ်တခါအံၤဘၣ်ကမ့ၢ်ဧါ, နီၤ မ့ၢ်တၢ်ဂ့ၤဧါ န့ၣ်ဘျီန့ၣ်ဒီးအဝဲဒၣ် ဃုသ့ၣ်ညါဃုသ့ၣ်ညါက့ၤဝဲ အါ တၢ်တမ့ၢ်တၢ်ဂ့ၤဘၣ်တဲဝဲ, နီၤ ကွၢ်ဝဲဒၣ်လၢတၢ်ဂီၤဒီးတၢ်နီၢ်ကီၢ်ကၢ်လၢ ပၢၤကီၢ်ဖီၣ်ဝဲဒၣ်ချုးဒီးတၢ်ပှၤတဂၤဧၢ ဒီးတၢ်ပှၤဒီဖိမိၢ်တီတီမ့ၢ်ဒီး နီၤ လၢတၢ်ဂီၤလၢသးဆှၢဃီၤဝဲဒၣ်တဂၤန့ၣ် တၢ်ပှၤဒိၣ်တၢ်ဂ့ၤဒီး ညါဘီကီးလၢာ်ဒီး နံၣ် 40 လီၤဒီး အအံၤတဂၤအံၤမ့ၢ်တၢ်ဂ့ၤဧါ တဲဝဲတၢ်တရၢဃီလၢသးဒီး မ့ၢ်မၤဝဲဒၣ်ဂီၤတရၢဃီလၢသးယန့ၣ်တယုၢ်ယၤဒီး တဲဝဲဒၣ် နီၤ တယုၢ်တဲဝဲဒၣ်သးတမၤဘၣ် နီၤ အအံၤဒၣ်သးမံမီၢ်ပျီသီဘၣ်မၤအီၤလၢနံၣ်ညါဒီး တဲဝဲကတၢၢ်ကတၢၢ်ဘျီဒီး လဲၤထံၣ်ဃီၤဝဲဒၣ်အမိၢ်ပှၢ်ဘျီဒီးတၢ် အဝဲဘၣ်နၢဝဲဒၣ်ကသံၣ်နၢန့ၣ် နီၤ အဝဲခိၣ်တူၢ်ယူၤနၢ်တူၢ်ခံးထီၣ်တပျၢ်ဃီယါဒီး ဝံၤဘျီန့ၣ်ဒီး အဝဲဒၣ်ပၢၤကီၢ်ဖီၣ်ဝဲဒၣ်ချုးတၢ်မုၣ်ပှၢ်တဂၤန့ၣ် နီၤ ဖဲအလံၣ်အီၣ်ဝဲဒၣ်သထ့ဖုပှၢ်တဂၤန့ၣ် ဖီၣ်ဝဲဒၣ်ချုးဝံၤဘျီန့ၣ် ဆ့းကွၢ်ဝဲဒၣ်လၢအ telephone ပူၤန့ၣ် ထံၣ်ဝဲဒၣ်လၢတၢ်မုၣ်ပှၢ်တဂၤအံၤန့ၣ် နီၤ အူကလံၤဒီးပိာ်ခွါန့ၣ် တစှၤန့ၢ်ဒံးအဂၤ 20 ဘၣ်တဲဝဲ, ပိာ်ခွါသ့ၣ်တဖၣ်န့ၣ် နီၤ ထဲလၢပှၤကျိၣ်အိၣ်ပှၤစ့အိၣ်လဲၤလဲၤလီၤ. နီၤ ကဲပဒိၣ်လီၢ်လံၤ နီၤ အခီပညီပဒိၣ်လၢအသးနံၣ်ထီၣ်ဘး 60 သ့ၣ်တဖၣ်အိၣ်ဘှံးဘၣ်လံန့ၣ် ကဲပဒိၣ်လီၢ်လံၤ ကဲပှၤမၤ business သ့ၣ်တဖၣ် ဝံၤဘျီန့ၣ် ကဲပှၤမၤလဲၤမၤကၤ နီၤ လၢအကျိၣ်အိၣ်စ့အိၣ်သ့ၣ်တဖၣ် အဃိသတးန့ၣ် ပၢၤကီၢ်တယာ်ဝဲဒၣ်လၢတဲဝဲဒၣ်တၢ်မုၣ်ပှၢ်တဘ့ၣ်အံၤန့ၣ် 58 နံၣ် 59 နံၣ်တဂၤအံၤန့ၣ် နီၤ ကဟးလံၣ်အီၣ်ဝဲဒၣ်ပှၤသ့ၣ်တဖၣ်န့ၣ် နီၤ အကျိၣ်အစ့ နီၤ ဝံၤဘျီန့ၣ် တဲဝဲဒၣ် ခီဖျိလၢပှၤလၢဘၣ်တၢ်လံၣ်အီၤသ့ၣ်တဖၣ်န့ၣ် လဲၤတၢၢ်လၢရူလဲၤတၢၢ်လၢတ့တဘူၣ်ဘၣ်, ဘၣ်ယိၣ်လၢအမၤကသ့ၣ်ညါ နီၤ တၢ်လၢအပှၤသ့ၣ်တဖၣ်န့ၣ် အတက့ကျိၣ်စ့အိၣ် နီၤ ပဒိၣ်အလီၢ်လံၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး လဲၤတၢၢ်တဘူၣ်ဘၣ် သးဝဲဒၣ်လၢအမၤကသ့ၣ်ညါအဃိသတးဒီး တူၢ်ကစုဝဲဒၣ်တဂၤကကန့ၣ်န့ၣ် နီၤ လဲၤတူၢ်ဝဲဒၣ်လၢ အဝဲသထ့ဖုပှၢ်တဂၤဒုးတတူၢ်ဘၣ် နီၤ အဃိသတးဒီးန့ၣ် တုၤမ့ၢ်လၢအဝဲသထ့ဖုပှၢ်တဂၤနၢ်ဟူဝဲဒၣ်ပၢၤကီၢ်တဲပၠးအီၤအါထီၣ်အါထီၣ်ကန့ၣ်ဘျီဒုး တဲဝဲဒၣ်သးကဟံးဝဲဒၣ်တၢ်တဂၤအံၤအရ့န့ၣ် တုၤလီၤတီၤလီၤလီၤ. တၢ်ကမၣ်ပှဲၤမျိုးလဲၣ် နီၤ သးကဆီၣ်ဘံၣ်ဆီၣ်ဘၢန့ၢ်အီၤကိးမျိုးတဲဝဲဒၣ်, ဟဲလံၣ်န့ၢ်သးလီန့ၢ်သး နီၤ သးအဲၣ်ကမၣ်ဘၣ်မၤအီၤဖးထီဖးယွဲၢ် သးကျိၣ်သၢစ့န့ၣ်လၢာ်ဝဲဒၣ် ခံကလီၢ်ညါတဲဝဲဒၣ်. အဃိသတးဒီးသးတူၢ်တန့ၢ်ဘၣ်, ပၢၤကီၢ်တၢ်တဲအီၤတထံၣ်ဧၢ, နတၢ်န့ၣ်ဆိကမိၣ်မ့ၢ်ထံခံကလီၢ်ကး, ဒီးသ့ၣ်ညါတဲဝဲဒၣ်ခံကလီၢ်သု, န့ၣ်ဘျီန့ၣ်ဒီး အဝဲလူၤဃုကွၢ်က့ၤဝဲဒၣ် လံာ်လၢ အ receipt သ့ၣ်တဖၣ်လၢအဝဲဒၣ်ဆှၢန့ၢ်ဝဲဒၣ်တၢ်မုၣ်ပှၢ် 58 နံၣ်တဂၤအစ့န့ၣ် တဘ့ၣ်ဘၣ်တဘ့ၣ်ဘ့ၣ်, တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ် လၢခံန့ၣ်သ့ၣ်ညါဘၣ်က့ၤဝဲဒၣ်စ့န့ၣ် တမ့ၢ်ခံကလီၢ်ဘၣ် တဲဝဲဒၣ်, လွံၢ်ကလီၢ်ဘျဲၣ်ညါ, တဲဝဲလွံၢ်ကလီၢ်ဘျဲၣ်ညါ, အဃိသတးဒီးန့ၣ် ခါခါအံၤန့ၣ် ပၢၤကီၢ်တဲဖျါထီၣ်ဝဲဒၣ်လၢ ပှၤပိာ်မုၣ်တဂၤအံၤန့ၣ် အသူ Facebook မံၤကါအံၤန့ၣ် မ့ၢ်လံၣ်အီၣ်လီအီၣ်ဘၣ်ဖုးသုန့ၣ် လဲၤကွၢ်အမဲာ်လၢ စၣ်ကၣ်ဖဲအပၢၤကီၢ်ရူတက့ၢ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအဂ့ၢ်အကျိၤ လၢကဲထီၣ်က့ၤမးလၢတၢ် တမ့ၢ်တၢ်အဲၣ်တၢ်ကွံလၢၤဘၣ်, ကဲထီၣ်က့ၤဝဲဒၣ်လၢတၢ်မဲာ်ဆှးကီသး, ကဲထီၣ်က့ၤဝဲဒၣ်လၢတၢ်လံၣ်အီၣ်တၢ်လီအီၣ်က့ၤဝဲဒၣ်အဆၣ်န့ၣ်လီၤ. အဃိသတးဒီးန့ၣ်ဒီး ယသထ့ဖုပှၢ်တဂၤန့ၣ် မၤတၢ်တဘၣ်နီတမံၤလၢၤဘၣ်နီၤ, အိၣ်က့ၤဝဲဒၣ်လၢ ဘၣ်ဆ့ၣ်နီၤနၢက့ၤဝဲဒၣ်ကသံၣ်နၢယၤန့ၣ်လီၤ. ပှၤတဂၤတၢ်တခါ တၢ်တမ့ၢ်ကသံၣ်နၢမ့ၢ်ဘၣ်လၢ roll on ပှၤဂ့ၤဂူပှၤကံလၤဝံၤဃီဒီး တၢ်ပလၢ်ဝဲတၢ်နၢမူ အဝဲန့ၣ် မ့ၢ်ဝဲဒၣ်တၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဆၢကတီၢ်ခါအံၤ ပဘၣ်အိၣ်မူလၢတၢ်ပလီၢ်တၢ်ပဒီလီၤနီၤ, ကျိၣ်စ့သ့ၣ်တဖၣ်န့ၣ် ပဃုအီၤကီဒိၣ်မး COVID-19 အဆၢကတီၢ်ခါန့ၣ် အဃိသတးနီၤ ပဘၣ်ပလီၢ်ပသးဒိၣ်မးလၢတၢ်လံၣ်တၢ်လီနီၤ, ပိာ်မုၣ်ဒီးဟးလံၣ်အီၣ်ဆၣ်သ့ ပိာ်ခွါနာ်က့ လံၣ်အီၣ်ပိာ်မုၣ်အိၣ်စ့ၢ်ကီး ပှၤတဂၤဧၢ, တမ့ၢ်ထဲလၢပှၤပိာ်ခွါဘၣ်တၢ်လံၣ်အီၤတမ့ၢ်ဘၣ်, ပိာ်မုၣ်နာ်က့န့ၣ် ဘၣ်တၢ်လံၣ်အီၤလၢပိာ်ခွါအိၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢမုၢ်တနံၤညါအံၤန့ၣ်လီၤ. တၢ်ဘျုးလီၤ.